ကဲ နၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, ခဲကဲဒုး မုၢ်နၤယိၤလံမ့ၢ်နီၤ လၢပအိၣ်ဒုး, အဃိန့ၣ် တဟါညါအံၤဒီး ခဲပာ်ဖျါန့ၢ်က့ၤဝဲဒီပုၢ်ဒီဝဲၢ် တၢ်ကစီၣ်အသီတခါလၢဘၣ်ထွဲဘၣ်ဃးဝဲဒၣ်ဒီးအဝဲ တၢ်ဂ့ၢ်တၢ်ကျိၤ ကမ့ၢ်ဒၣ်တၢ်ကစီၣ်လၢဖုၣ်ဖုၣ်လီၤမ့ၢ်နီၤ, အဝဲထဲတခါဧိၤလီၤ, လၢကဲဝဲဒၣ်တၢ်ဂ့ၢ်တၢ်ကျိၤလၢကဲထီၣ်သးလၢသုးက့နီၣ်ဂံၢ် 1 လၢအမ့ၢ်ဝဲဒၣ် သးစၢ်ပိာ်ခွါခံဂၤဒီး အဝဲပကတဲလၢ ဒီးညါပှၢ်ပိာ်ခွါခံဂၤမ့ၢ်နီၤ, လူၤလၢဖါတံၢ်ခံဂၤ သုးမီၤစိရိၤတၢ်ခးလီၤကျိဖးဒိၣ်အဃိန့ၣ်နီၤ တဲဝဲဒၣ် တၢ်ဘၣ်ထွဲဘၣ်ဃး တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်အကျိၤန့ၣ်လီၤ. တၢ်ဂ့ၢ်တၢ်ကျိၤဒ်န့ၣ် ယဆိကမိၣ်န့ၣ် ပိာ်ထွဲထီၣ်အသးန့ၣ် ဖဲမ့ၢ်ဆါက့ၤယတဲလီၤဝဲဒၣ်သုးက့ 1 တၢ်ဂ့ၢ်တခါန့ၣ်မ့ၢ်နီၤ, ဖဲဝဲလၢပှၤလဲၤတၢၤလီၤ drone ဒီးမ့ၣ်ပိၢ်ဝံၤဒီး တၢ်ဂ့ၢ်န့ၣ် ယဆိကမိၣ်ပိာ်ထွဲထီၣ်အသးဒ်န့ၣ် အဃိန့ၣ် ဒီးအဝဲတၢ်ဂ့ၢ်န့ၣ်ကဲထီၣ်သးနီၤ, ဒီးအဝဲပသ့ၣ်ညါဘၣ်ဝဲဒၣ်လၢ အဝဲသုးမီၤစိရိၤ တၢ်က့ၤခးတၢ်ကျိဖးဒိၣ်အဃိဒီး ဘၣ်သံဝဲဒၣ်ကမျၢၢ်ခံဂၤ တၢ်ဂ့ၢ်တၢ်ကျိၤတၢ်ပိာ်ထွဲသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤ ဒီးယကပာ်ဃုာ်စ့ၢ်ကီးဒီးတၢ်ဂ့ၢ်ဒ်သိးကလဲၤဘၣ်ဂီၢ်သး ဒီးမ့ၢ်ဆါက့ၤတဲတ့ၢ်ဝဲသုးက့ 1 တၢ်ဂ့ၢ်တခါန့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤအဒုန့ၣ် မ့ၢ်ဝဲဒၣ်ဒ်လဲၣ်န့ၣ် တၢ်ဂ့ၢ်တၢ်ကျိၤကဲထီၣ်သးဒ်အံၤမ့ၢ်နီၤ. KNU ဒူသထူကီၢ်ရ့ၣ်မ့ၢ်နီၤ လၢအမ့ၢ်ဝဲကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 နီၤ အဝဲတၢ်ပၢဟီၣ်ကဝီၤန့ၣ်နီၤ ဖဲ အဝဲမယါဆါသဝီပူၤန့ၣ် သုးမီၤစိရိၤဒီးပၢၤကီၢ်ပာ်ဖှိၣ်သး ဟူးဂဲၤဝဲ တၢ်လီၢ်အဂ့ၢ်အံၤဖဲဖဲန့ၣ်မ့ၢ်နီၤ, လၢအအိၣ်ဆီလီၤသးဖဲန့ၣ်တဖၣ်န့ၣ် ဖဲလါမး 27 သီ 2023 နီၤ မုၢ်ထူၣ်အဆၢကတီၢ်န့ၣ် KNLA လဲၤတၢၤလီၤဝဲဒီး KNLA သုးသ့ၣ်တဖၣ်လဲၤတၢၤလီၤဝဲဒီး drone မ့ၣ်ပိၢ်အဃိတဲဝဲဒၣ် drone မ့ၣ်ပိၢ်လီၤတဲာ်အဝဲလိၤလိၤ ဒီးအဝဲလၢသုးမီၤစိရိၤသုးကလၢၤအတၢ်လီၢ်ဒီး ဖဲန့ၣ် ပသ့ၣ်ညါဘၣ်ဝဲဒၣ်လၢ သုးမီၤစိရိၤအပၢၤကီၢ်န့ၣ် ဘၣ်ဒိဝဲနးနးခံဂၤ ဒီးအဝဲတၢ်ခံဂၤန့ၣ် ဘၣ်တၢ်ဆှၢလၢကၠဲၣ်ထိၣ်တၢ်ဆါဟံၣ် ဒီးအပှၤဘၣ်မူဘၣ်ဒါတဂၤ အဝဲဘၣ်ဒိဝဲဒၣ်ဖဲန့ၣ်အဃိသတးဒီး အခဲအံၤသုးမီၤစိရိၤသ့ၣ်တဖၣ်န့ၣ် လၢတၢ်က့ၤခးအဝဲကွၢ်ဝဲဒၣ်လၢ အဝဲ drone ဟဲအကျိၤန့ၣ်မ့ၢ်နီၤ, drone ဟဲယိၤအကျိၤဒီး အဝဲသ့ၣ်က့ၤခးဝဲဒၣ်ကျိဖးဒိၣ်အဃိဒီးဝဲဒၣ် ခးဝဲဒၣ်န့ၣ် တမ့ၢ်ထဲလၢတၢ်ကဲထီၣ်သးဝံၤ ခးဝဲတုၤလၢမုၢ်နၤခီ အဝဲမုၢ်ဃ့ၢ်လီၤဆၢကတီၢ်မ့ၢ်နီၤ, လၢတၢ်ဂ့ၢ်ဝဲန့ၣ်အဖီခိၣ်အဃိသတးဒီး တၢ်ဂ့ၢ်လၢအဝဲန့ၣ် အဝဲတနံၤညါတၢ်ကစီၣ်က့ၤပိာ်ထွဲထီၣ်ကဒီးသးအခံန့ၣ် အဝဲ ခီဖျိလၢတၢ်လဲၤတၢၤလီၤသုးမီၤစိရိၤအသုးကလၢၤလီၢ်ဒီး drone မ့ၣ်ပိၢ်ဝံၤအလီၢ်ခံ သုးမီၤစိရိၤပှၤသ့ၣ်တဖၣ်ဘၣ်ဒိဝဲအဃိသတးဒီး KNU ဒူသထူကီၢ်ရ့ၣ် ကၠဲၣ်ထိၣ်ကီၢ်ဆၣ် KNLA သုးက့နီၣ်ဂံၢ် 1 သုးရ့ၣ် 3 တၢ်ပၢဟီၣ်ကဝီၤ သုးမီၤစိရိၤ ခးလီၤကဒါကျိဖးဒိၣ်ဆူသဝီပူၤအဃိ ဘၣ်သံဝဲကညီသးစၢ်အပိာ်ခွါခံဂၤဒီး ဘၣ်ဒိဝဲဒၣ်ကညီ အဝဲသးပှၢ်ခံဂၤအဂ့ၢ်အကျိၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်တနံၤဃီဖဲလါမး 27 သီ မၤကတနံၤ 2023 ဟါလီၤခီ 9 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤလၢအအိၣ်ဆီလီၤသးဖဲမယါဆါနီၤ လၢတဖုဃီလၢပှၤလဲၤကွံာ်ဒီး drone တၢ်လီၢ်ဖဲန့ၣ် သဝီပူၤတဖၣ်န့ၣ် ခးလီၤဝဲဒၣ်ကျိဖးဒိၣ်ဆူ အဝဲမဲယိလ့ အကိးဒၣ်မဲကိလ့ မဲယိလ့သဝီဖဲန့ၣ်မ့ၢ်အပူၤဒီး ခးဝဲကျိဖးဒိၣ် 60 မမ အကလုာ် ဒီးတဖၣ်န့ၣ်လီၤ. သုးမီၤစိရိၤတၢ်ခးလီၤကျိဖးဒိၣ်အချံလီၤတဲာ်ပိၢ်ဖးဝဲဒၣ်လၢမဲယိလ့သဝီပူၤ တၢ်သူၣ်တၢ်ဖျးအလီၢ်ကရၢၢ်တတီၤလၢကမျၢၢ်တဖၣ်ဖံးအီၣ်မၤအီၣ်ဝဲဖဲသဝီပူၤန့ၣ် လၢကရၢၢ်တဖျၢၣ်အပူၤဖဲန့ၣ်ဒီး ကျိချံလီၤတဲာ်ပိၢ်ဖးထီၣ်အဃိတဲဝဲဒၣ် ဘၣ်ဝဲဒၣ် အဝဲဘၣ်သံဝဲဒၣ်နီၤ အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ ပှၤကညီသးစၢ်ဖိခံဂၤလၢအမ့ၢ်ကညီဖိလီၤမ့ၢ်နီၤ အမံၤတၢတဂၤန့ၣ် အမံၤလၢ မောင်ရှာထဲအောင်နီၤ အမံၤလၢ မောင်ရှာထဲအောင် န့ၣ် သးနံၣ်အိၣ်ဝဲဒၣ် 24 နံၣ် ဒီးခံဂၤတဂၤန့ၣ် အမံၤလၢ စီၤနီၣ်အူနီၤ စီၤနီၣ်အူန့ၣ် စီၤနီၣ်အူန့ၣ် အသးနံၣ်အိၣ် 24 နံၣ်စ့ၢ်ကီး ဒီးမ့မ့ၢ်လၢအဝဲ မောင်ရှာထဲအောင် တဂၤန့ၣ် ဟီဒ်န့ၣ် အဝဲန့ၣ်ဘၣ်သံဝဲဒၣ်တဘျီဃီလီၤမ့ၢ်နီၤ ဘၣ်ဝဲဒီးသံဝဲ ဒီးတၢ်ဂီၤတၢ်ဖီၣ်ဒီး ယဆိကမိၣ်ယတပာ်လီၤဘၣ်လီၤမ့ၢ်နီၤ ဘၣ်မနုၤအဃိန့ၣ် မ့ၢ်ပာ်န့ၣ် ဟီဒ်န့ၣ် လၢ YouTube တၢ်သိၣ်တၢ်သီအိၣ်မ့ၢ်နီၤ အဝဲဘၣ်ဝဲဟၢဖၢဒီးဒီတဂၤညါလီၤကရူၢ်လီၤကရဲမ့ၢ်နီၤ သံဝဲဒီးမ့မ့ၢ်လၢအဝဲဒၣ် အဝဲတဂၤအီၤဒ်န့ၣ် မ့မ့ၢ်သံဝဲဒၣ်တဘျီဃီဒီး မ့မ့ၢ်လၢစီၤနီၣ်အူအီၤဒ်န့ၣ် အဝဲလဲၤသံဝဲဒၣ်လၢသထူတၢ်ဆါဟံၣ်ဖဲန့ၣ်န့ၣ်လီၤ. ဖဲလဲၤတုၤလၢတၢ်ဆါဟံၣ်အခါန့ၣ် အဝဲလဲၤတုၤဒီးအဝဲသးသမူတအိၣ်လၢၤဘၣ် အဝဲသံဝဲဒၣ်ဖဲန့ၣ်မ့ၢ်နီၤ. ဒီးမ့မ့ၢ်လၢကျိဖးဒိၣ်ချံလီၤတဲာ်လၢသဝီပူၤအက့ဖျိးဘၣ်ဝဲဒၣ်သးပှၢ်ခံဂၤန့ၣ်အီၤဒ်န့ၣ် မ့ၢ်ဝဲဒၣ် ဦးမောင်ဝင်းနိုင် ဒီး ဦးဝင်းမြင့် ခံဂၤန့ၣ်အီၤဒ်န့ၣ် အဝဲဘၣ်ဝဲဒၣ်ဘၣ်ဒိဝဲနးနးကလဲာ်စ့ၢ်ကီးန့ၣ်လီၤ. ဒီးအဝဲသ့ၣ်ခံဂၤန့ၣ် ဘၣ်တၢ်ဆှၢစ့ၢ်ကီးလၢအဝဲသထူတၢ်ဆါဟံၣ် လၢအမ့ၢ်ဝဲဒၣ် အဝဲကမျၢၢ်တၢ်ဆါဟံၣ်ဖဲန့ၣ်မ့ၢ်နီၤ. မ့မ့ၢ်လၢမိၢ်ကပယီၤသုး မုၢ်ဆါကပယီၤသုးလၢအဘၣ်ဒိ ပယီၤပၢၤကီၢ်လၢအဘၣ်ဒိဒီးအပှၤသၢဂၤန့ၣ်အီၤဒ်န့ၣ် ဘၣ်တၢ်ဆှၢလၢကၠဲၣ်ထိၣ်တၢ်ဆါဟံၣ် အဝဲကမျၢၢ်တၢ်ဆါဟံၣ်တကပၤဖဲန့ၣ်န့ၣ်လီၤ. ဒီးဖဲအပူၤကွံာ်လါမး 17 သီ 2023 အနံၤစ့ၢ်ကီး ကၠဲၣ်ထိၣ်ကီၢ်ဆၣ် လၢအမ့ၢ်ဝဲဒၣ်အ့ကဘူ အ့ကဘံၣ်သဝီဖဲဖဲန့ၣ်မ့ၢ်နီၤ, သုးမီၤစိရိၤလၢအဆီလီၤသးဖဲန့ၣ်တဖၣ် ခးဝဲဒၣ်ကျိဖးဒိၣ်ဆူဒီး စံပျီ စံပျီသဝီပူၤအဃိ ဘၣ်ဒိစ့ၢ်ကီးဝဲဒၣ်သဝီဖိသးစၢ်ခွါတဂၤလီၤ. လၢတၢ်န့ၣ်အဃိ ကညီဒီကလုာ်စၢဖှိၣ်ကရၢ KNU ဒူသထူကီၢ်ရ့ၣ် သုးက့နီၣ်ဂံၢ် 1 ဟီၣ်ကဝီၤကၠဲၣ်ထိၣ်ကီၢ်ဆၣ်အပူၤ သုးမီၤစိရိၤတဖၣ်ခးလီၤဝဲကျိဖးဒိၣ် ကိးမုၢ်နံၤဒဲးအဃိ ဒူဖိသဝီဖိတဖၣ် ဘၣ်ဒိဘၣ်ထံးဒီး တၢ်သံတၢ်ပှၢ်စးထီၣ်ဝဲဒၣ်လၢ အဝဲ 2023 အတီၢ်ပူၤ January လါ January တုၤဝဲလၢလါ March အတီၢ်ပူၤန့ၣ် အဝဲ ကဲန့ၣ်အသံဒီးဘၣ်ဒိန့ၣ် ထီၣ်ဘးဝဲဒၣ်လၢ ဘူးကတုၤလၢအဂၤလၢ 50 လံမ့ၢ်နီၤ. အဝဲသုးမီၤစိရိၤခးလီၤတၢ်လဲၤလဲၤန့ၣ် အဝဲအိၣ်ဝဲဒၣ်စ့ၢ်ကီးအဃိ ဘၣ်ဃးတၢ်ဂ့ၢ်ဝဲအံၤန့ၣ် ဘၣ်ဃးတၢ်ဂ့ၢ်ဝဲအံၤန့ၣ် အဝဲ ဒူသထူၣ် အဝဲ KNU ဒူသထူၣ်ကီၢ်ရ့ၣ် အဝဲ ပှၤဘၣ်မူဘၣ်ဒါတဖၣ်နီၤ စံးဘၣ်ဝဲဒၣ် ပာ်ဖျါထီၣ်ဝဲစ့ၢ်ကီးတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ်လီၤ. အခီပညီန့ၣ် တကပၤန့ၣ် တၢ်ဒုးတၢ်ယၤအိၣ်သနာ်က့န့ၣ် လၢတၢ်ထီၣ်ခးလိာ်သးဒီး ပမ့ၢ်ကွၢ်တကပၤဒီး သုးမီၤစိရိၤဒုးသံ ကဲထီၣ်တၢ်သူၣ်မံသးမုာ် သနာ်က့သုးမီၤစိရိၤဒုးန့ၣ် အဝဲဟံးဝဲတၢ်ခွဲးတၢ်ယာ်တခါလၢ ကယဲၢ်မ့ၢ်ကညီဖိတၢ်လီၢ်န့ၣ် ပာ်ဝဲလၢဒုၣ်ဒါခဲလၢာ်လီၤအဃိဒီး ပမ့ၢ်ကွၢ်ဃီၤဃဲၤသဝီဖိလၢအသံသ့ၣ်တဖၣ်စ့ၢ်ကီးန့ၣ် မ့ၢ်ဒၣ်သံလၢတၢ်ပၢၢ်ဆၢအဆၢကတီၢ်လီၤအဃိန့ၣ် မ့ၢ်စ့ၢ်ကီးပှၤလၢ အလုၢ်ဒိၣ်ပှ့ၤဒိၣ်စ့ၢ်ကီးလီၤမ့ၢ်နီၤ. အဝဲန့ၣ်အီၤဒုးဒီး မ့ၢ်စ့ၢ်ကီးဝဲဒၣ် ပယီၤန့ၣ်အီၤန့ၣ် ပာ်ပနီၣ်ဝဲဒၣ်ကယဲၢ်မ့ၢ်ကညီကလုာ်န့ၣ် ပယီၤန့ၣ် အတဲဝဲလၢညါအပူၤကွံာ်လီၤမ့ၢ်နီၤ. မ့ၢ်တဲလိၤလိၤန့ၣ် တဲဝဲဒၣ်တၢ်လၢကညီကလုာ်န့ၣ် နတတဲလၢတမ့ၢ်တၢ်ပၢၢ်ဆၢဖိတသ့ဘၣ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်ပယီၤန့ၣ် အတၢ်ပာ်ပနီၣ်အိၣ်ဒ်န့ၣ်မ့ၢ်နီၤ. သုးမီၤစိရိၤန့ၣ် အဃိတၢ်ဒီး တဲလၢကညီဖိန့ၣ် ကနဲၣ်အကလုာ်ကဒဲဒဲမးတၢ် တၢ်နာ်ဝဲဘၣ်မ့ၢ်နီၤ. အဃိတၢ်ဒီးခဲအံၤန့ၣ် လၢကၠဲၣ်ထိၣ်တကပၤ လၢသုးက့တၢတကပၤန့ၣ် အဝဲခးဝဲကျိဖးဒိၣ်လီၤဆီဒၣ်တၢ်န့ၣ် ကၠဲၣ်ထိၣ်ကီၢ်ဆၣ် သထူကီၢ်ဆၣ်တကပၤမ့ၢ်နီၤ. ဒီးတကးဘၣ်မဲာ်ညါန့ၣ် လၢဖၣ်အၣ်ကီၢ်ဆၣ်န့ၣ်မၤဝဲစ့ၢ်ကီးမ့ၢ်နီၤ. ဒ်န့ၣ်အသိးစ့ၢ်ကီး မ့မ့ၢ်လၢသုးက့သၢတကပၤန့ၣ်မ့ၢ်နီၤ လၢအဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်တကပၤဒီး ဘၣ်ဒိနးတစဲးမ့ၢ်နီၤ. ဒီးတၢ်သံတၢ်ပှၢ်တၢ်ကစီၣ်မ့ၢ်ဂ့ၤဒီး ကမျၢၢ်သ့ၣ်တဖၣ်ဘၣ်သုးလီၢ်သုးကျဲအါထီၣ်ဝဲရုၢ်ရုၢ်လီၤမ့ၢ်နီၤ. အခဲအံၤန့ၣ် ကမျၢၢ်စံၣ်ဖျိးန့ၣ် ဘၣ်ဒီးထီၣ်ဘးဝဲ စံၣ်ဖျိးစံၣ်သဒၢလီၢ်ဒီး အဝဲသုးသဒၢလီၢ်သ့ၣ်န့ၣ် ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ်အဂၤ ဒီး လၢပမ့ၢ်ကွၢ်လၢကီၢ်သူလ့ၤဒီတဘ့ၣ်တၢ်ပၢဟီၣ်ကဝီၤပူၤလၢ ကီၢ်ရ့ၣ်နွံဘ့ၣ်အပူၤဒုနီၤ, ပာ်ဖှိၣ်ကီၢ်ရ့ၣ်နွံဘ့ၣ်ခဲလၢာ်ခဲဆ့မ့ၢ်နီၤ. ခီပညီကီၢ်ရ့ၣ်တနီၤနီၤလၢတၢ်ဟူးတၢ်ဂဲၤမ့ၢ်တအိၣ်သနာ်က့န့ၣ် တၢ်ကဒုအလီၢ်န့ၣ် အဝဲသ့ၣ် တူၢ်လိာ်ဝဲဒၣ်ပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်ဟဲအိၣ်ဝဲအိၣ်ဝဲစ့ၢ်ကီးန့ၣ် ကမျၢၢ်န့ၣ် ကညီကမျၢၢ်န့ၣ် ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ်လၢ 5 ကလီၢ် 6 ကလီၢ်ကတုၤ 7 ကလီၢ်လီၤမ့ၢ်နီၤ ခဲခဲမ့ၢ်နီၤ. ဒီးတၢ်ဒုးတၢ်ယၤအဖီခိၣ်အဃိန့ၣ် ဒ်န့ၣ်အသိးစ့ၢ်ကီး သုးမီၤစိရိၤစ့ၢ်ကီး ခဲအံၤဒ်န့ၣ် အဝဲကမၤဆူၣ်ထီၣ်ဝဲတၢ်ဒုးအမဲာ်သၣ်မ့ၢ်နီၤ. အဝဲန့ၣ်အီၤဒ်န့ၣ် မ့ၢ်တၢ်ဟဲတဲပၠးဝဲဒီပုၢ်ဒီဝဲၢ်လၢကမျၢၢ်တပၤတၢ်အိၣ်သးလၢသုးက့တၢတကပၤန့ၣ်လီၤ. အဝဲန့ၣ်တၢ်ကဲထီၣ်သး သးစၢ်သံကဒီးဝဲခံဂၤအဂ့ၢ်အကျိၤန့ၣ်လီၤ. Okay ဒီပုၢ်ဒီဝဲၢ်နၤလၢယကိးဂၤဒဲးမ့ၢ်နီၤ, ခဲန့ၣ်မုၢ်နၤယီၤလံ တၢ်ဆၢကတီၢ်တအိၣ်အါလၢၤစ့ၢ်ကီးဘၣ်အဃိဒီး ကမ့ၢ်ဒၣ်ထဲလီၤမ့ၢ်နီၤ. တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီဒိၣ်ဒိၣ်မုၢ်မုၢ် မ့ၢ်အိၣ်ဒီး ကပာ်ဖျါဒီပုၢ်ဒီဝဲၢ်မ့ၢ်နီၤ. သနာ်က့လၢတၢ်ကစီၣ်ဂုၤဂၤဒ်ဖိးလီၤဝဲလၢတၢ်ကွဲးအဖီခိၣ်အိၣ်ဒီဒူၣ်မ့ၢ်နီၤ, အိၣ်ဒၣ်လၢမဟါကတၢ်ဒုးတၢ်ယၤကစီၣ်ဒီးတၢ်ပာ်ဖှိၣ်သးလၢတၢ်ကဲထီၣ်သးလၢ အဝဲတြူၢ်တုၤကီၢ်ဆၣ်တုၤဃီၤလၢအဝဲရၤမတံအဝ့ၢ်ပူၤတဂ့ၤ တၢ်ဂ့ၢ်သ့ၣ်တဖၣ်ဒီးတၢ်ဒုးလၢကဲထီၣ်သးလၢသုးက့ယဲၢ်မ့ၢ်ဂ့ၤ သ့ၣ်တဖၣ်ဒီး မ့ၢ်ဒၣ်တၢ်ကစီၣ်လၢအဝဲ ပကတဲလၢ တၢ်ကစီၣ်နၤကွဲး အဝဲကွဲးဖှိၣ်ဝဲဒ်လီၤမ့ၢ်နီၤ. အတိၢ်လီၤဆီတအိၣ်လၢၤဘၣ် ဒ်အပူၤကွံာ်တဲတ့ၢ်အသိးဒ်န့ၣ်လီၤမ့ၢ်နီၤ. Okay တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်နၤလၢကိးဂၤဒဲးမ့ၢ်နီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်ကလဲၤတၢ်ဒီးသုကပ့ၤကမၣ်သုထီဘိ မ့ၢ်ယတၢ်ဆၢဂ့ၤသုကိးဂၤဒဲးန့ၣ်လီၤ. တၢ်ဘျုးကိးဂၤဒဲး နၤလၢအဂ့ၤ.